Hello, hello, hello. တဟါညါအံၤ ပျီန့ၢ်သုလဲၤတဘ့ၣ်နီၤ. ပျီန့ၢ်သုလဲၤတဘ့ၣ် သုကနၣ်သုမ့ၢ်စဲးဒီး share မ့ၢ်အါတက့ၢ်. မ့ၢ်စဲးန့ၣ်မ့ၢ်နီၤ, မ့ၢ်တစဲးဘၣ်ဒီး မၤဘၣ်ဝဲလဲၣ်. အခဲအံၤ တၢ်ဆၢကတီၢ်လၢတၢ်ကဘၣ်မၤသးနီၤ, အဃိန့ၣ် တၢ်ဆၢကတီၢ်လၢတၢ်ကဘၣ်မၤသးအံၤ တၢ်မၤသးလီၤ. နပျဲၤအီၤတပူၤဘၣ်. နပျဲၤအီၤတပူၤဘၣ်အဃိန့ၣ် တၢ်ဘၣ်မၤသးဒီး ပဘၣ်သဂၢၢ်အံၤလီၤ. လၢအပူၤကွံာ် လၢ 1962, 62, 63, 64, 65, 66, 67 ဆၢကတီၢ်လၢညါန့ၣ် အဝဲဒၣ် ပှၤဘၣ်တူၢ်တၢ်န့ၣ်, ပှၤဘၣ်တူၢ်တၢ်န့ၣ် မ့ၢ်ဒၣ်ပပှၤကလုာ်, အခဲအံၤတမ့ၢ်လၢၤဘၣ်နီၤ. အခဲအံၤတမ့ၢ်လၢၤဘၣ်. အခဲအံၤကဲထီၣ်ဝဲသးလၢ ကီၢ်ပယီၤဒီဘ့ၣ်, အဃိန့ၣ် ကဲထီၣ်ကီၢ်ပယီၤဒီဘ့ၣ်န့ၣ် ဘၣ်တူၢ်တၢ် လၢအပူၤကွံာ် ဖဲ 1962 နေဝင်းသိမ်းအာဏာဆၢကတီၢ်န့ၣ် မၤသံမၤဝီတၢ်ပန့ၣ်အါလၢ ပုသိမ် ထံထၣ်စွ့ ဘိကလ့နီၤ. လၢပကိရိမးတကပၤနီၤ, မၤသံပယီၤမၤသံပှၤန့ၣ် အါလၢပပှၤကလုာ်, အခဲအံၤတမ့ၢ်လၢၤဘၣ်နီၤ. အဃိန့ၣ် ယကသးအိၣ်ဒုးသ့ၣ်ညါသု, အဝဲဒၣ် ယဟံးန့ၢ်တၢ်ကစီၣ်တနံၤညါအံၤ, တၢ်ကစီၣ်ဒီဒူၣ်လီၤမ့ၢ်တၢ်မၤ ယတအဲၣ်ဒိးတဲဘၣ်နီၤ. တၢ်ကစီၣ်ဟးထီၣ်လၢ RFA, BBC, VOA ရၢဒီဒူၣ်ဒီထၢ ကီၢ်ပယီၤအဂ့ၢ်အကျိၤ, သနာ်က့န့ၣ် ယသးအိၣ်တဲ, ဘၣ်မတၤလဲၣ်, တဘျီခါယဖါတံၢ်တဲယၤလၢ ပယီၤအံၤမၤအဒုၣ်ဒါတနၢၤလၢၤဘၣ်, ပယီၤမီၢ်စိရိၤမၤအဒုၣ်ဒါတနၢၤလၢၤဘၣ်, မၤနၢၤကမျၢၢ်လီၤ, မၤသံမၤဝီကမျၢၢ်လီၤ. အဃိန့ၣ် တၢ်ပိာ်ထွဲဒၣ်အံၤ ယသးအိၣ်တဲဒုးသ့ၣ်နၢ်ဟူဘၣ်က့ၤသုမ့ၢ်နီၤ. အဃိန့ၣ် တချုးလၢပလဲၤ လၢတၢ်ဒုးသ့ၣ်ညါနၢ်ဟူ ဝဲကၠီဒုဒီး ပသးအိၣ်ဆၢဂ့ၤဆၢဝါလီၤပသးမ့ၢ်နီၤ. မ်တၢ်ထံတၢ်တီ ထူဒိၣ်ယွၤဒိၣ် ကအိၣ်ဒီးယပှၤကလုာ်တဂၤဒီးဟံၣ်ဖိဃီဖိစုာ်စုာ်, လၢပှၤလၢအအဲၣ်တၢ်မ့ၢ်တၢ်တီသ့ၣ်တဖၣ်ကိးဒံကိးနီၢ်ဂၤဒဲး, မ့ၢ်တၢ်ဆၢဂ့ၤဘၣ်သုဝဲကိးဂၤဒဲးန့ၣ်လီၤ. တဟါညါအံၤ တနံၤညါအံၤ 19 သီနီၤ, 6 လါ 19 သီ, ဒ့းအိၣ်လီၤနီၤ, ယကွဲးလီၤဂာ်ဒီးဒ့းကနၤလီၤ. အဝဲဒၣ် ယသးအိၣ်တဲ ဘၣ်ယထံဖိကီၢ်ဖိကမျၢၢ် တၢ်အံၤ အနီၢ်ကီၢ် လၢပယီၤဒု ယတလိၣ်တဲဘၣ် တၢ်ပယီၤဒု တၢ်ကစီၣ်ခါယဟံးန့ၢ်လၢ RFA လီၤမ့ၢ်နီၤ, မ့ၢ် အဝဲသ့ၣ်သ့ၣ်ညါဝဲလၢာ်လံမ့ၢ်နီၤ, တၢ်မၤလၢယဖိယလံၤလၢ ကနၢ်ပၢၢ်ပယီၤ ဘၣ်တရၢဒီး ယသးအိၣ်တဲဒုးသ့ၣ်ညါသ့ဝဲ, ကတဲတမ့ၢ်လၢယတဲသ့စ့ဘၣ်, ကတဲလၢ အဆိးဆိးဆိးလၢန့ၣ်တကုာ်လၢတကုာ်လီၤ. ဘၣ်မနုၤလဲၣ် ယကွဲးနီၣ်ဂၤဒုအိၣ်မ့ၢ်နီၤ. လၢစကဲတိုင်း ဘုတလင်းမြို့နယ်နီၤ, လၢစကဲတိုင်း ဘုတလင်းမြို့နယ်န့ၣ် ယွၤမိၢ်ယွၤ, ယွၤမိၢ်ယွၤတၢ်လီၢ်န့ၣ် ဖဲ 18 သီမဟါဂီၤန့ၣ်နီၤ, ယွၤမိၢ်ယွၤတၢ်လီၢ်န့ၣ်နီၤ, လၢမိၢ်ယွၤတၢ်လီၢ်လၢန့ၣ်တကပၤန့ၣ် ပပှၤကညီဖိအိၣ်ဒၣ်တၢ်တနီၤက့လီၤ လၢမိၢ်ယွၤတကပၤန့ၣ်နီၤ, ဖဲဘၣ်န့ၣ် ကၢ်သိးဒီး သ့ၣ်ခိၣ် ပှၤအိၣ်တပူၤမ့ၢ်နီၤ, အဝဲဒၣ်ပှၤကညီဖိဒီဒူၣ်ညါ ဖဲဘၣ်န့ၣ် မ့ၢ်ကပာ်ဃုာ်ဒီးပှၤကညီဖိ အဒူသဝီဟံၣ်ဃီယၤဒုးသ့ၣ်ညါ ယကွၢ်လၢတၢ်ဂီၤပူၤန့ၣ် ဟံၣ်တၢးဃီတၢးဒုးပာ်စ့ၢ်ကီး ပှၤဒွဲၣ်ဝဲ အဝဲဒၣ် သဝီတဖျၢၣ်န့ၣ် ဟံၣ်ခိၣ်ဝဲ 600 လၢမိၢ်ယွၤန့ၣ် ယွၤမိၢ်ယွၤ ကိးဝဲဒၣ်လၢယွၤမိၢ်ယွၤန့ၣ် လၢစကဲတိုင်းတကပၤနီၤ, လၢစကဲတိုင်း ဘုတလင်းမြို့နယ်နီၤ, လၢစကဲတိုင်း ဘုတလင်းမြို့နယ်န့ၣ် သဝီဝဲန့ၣ်န့ၣ် ဟံၣ်ခိၣ် 600 ဃၣ်ဃၣ်, ဒုၣ်ဒါ မအလ အပှၤသုးဖိနုာ်လီၤဒီးဒွဲၣ်ဝဲ ဖဲဘၣ်န့ၣ် သဝီန့ၣ် ဟံၣ်အဖျၢၣ် 500 ဘျဲၣ်နီၤ, ဟံၣ်ဖျၢၣ် 500 ဘျဲၣ်ဃၣ်ဃၣ်န့ၣ် ဟံၣ်န့ၣ်အိၣ်တီၢ်က့ၤလၢအစှၤလီၤ. အဃိန့ၣ် ဖဲဘၣ်န့ၣ်န့ၣ် တၢ်လီၢ်ဟီၣ်ကဝီၤဝဲန့ၣ်န့ၣ် စးထီၣ်လၢ ယနၢ်ဟူဝဲဒၣ်လၢ PDF ဒီး NUG ရၢ PDF မတၤရၢတဲလီၤဝဲဒၣ် ဘိနဂါတဲလီၤဝဲဒၣ်လၢ မ့ၢ်ဘိနဂါမတၤဂၤလဲၣ် ယတပာ်လၢယခိၣ်နူာ်ဘၣ် နာ်က့ယတယာ်ဒုးပှၤဟူးဂဲၤဖဲန့ၣ်ဒုး ပှၤတီခိၣ်ရိၣ်မဲတၢ်ဒုးအိၣ်လၢဘိနဂါလီၤမ့ၢ်နီၤ. အဃိန့ၣ် ဘၣ်ဃးလၢ အဝဲသ့ၣ်န့ၣ် ကဟံးဒၣ် အုပ်ချုပ်ပိုင်ခွင့်နယ်မြေ ဘၣ်ဃးလၢအဝဲဒၣ် အညၣ်ဒေသနီၤ, ကိးဝဲဒၣ်အညၣ်ဒေသန့ၣ် ဒီးယသဘောကျဒိၣ်မး အဝဲတဲဒၣ်ယၤန့ၣ် ယသဘောကျတပှၢ်လီၤ. အနီၢ်ကီၢ်န့ၣ် ပယီၤန့ၣ် ကြၢးအိၣ်ဒီး အဝဲဒၣ် အုပ်ချုပ်ပိုင်ခွင့်နယ်မြေ ကၢ်သိးဒီးအဝဲ ကၢ်သိးဒီးအဝဲဒၣ် ဖဆပလ လံၣ်ဝဲပှၤကညီဒီးကလုာ်ဒူၣ်သ့ၣ်တဖၣ်ခွဲန့ၢ်ဝဲဒၣ် အဝဲကၠီဒုးန့ၣ်ဧါ ခွဲန့ၢ်ဝဲဒၣ် state မ့ၢ်နီၤ. အဃိန့ၣ် အဝဲသ့ၣ်န့ၣ် ကမၤက့ၤဝဲ အုပ်ချုပ်ပိုင်ခွင့်နယ်မြေ နယ်မြေစိုးမိုးရေးအဂီၢ်န့ၣ် အဝဲသ့ၣ်သူၣ်ထီၣ်ဆီလီၤအသုးသ့ဘၣ်န့ၣ် အဃိန့ၣ် ယသဘောကျဂ့ၤမး တကဘၣ်အိၣ်ဝဲဒ်န့ၣ် ထဲန့ၣ်မးတၢ်ဃူတၢ်ဖိးကအိၣ်လီၤ. ဗမာပြည်နယ် ဗမာပြည်နယ် ကရင်ပြည်နယ် မွန်ပြည်နယ် ချင်းပြည်နယ် ကချင်ပြည်နယ် ကယားပြည်နယ် တၢ်ရမး ရခိုင်ပြည်နယ် ကဘၣ်အိၣ်ဝဲဒ်န့ၣ် အဲၣ်ဒိးကၠိတံၢ်ဝဲ စးထီၣ်လၢအူနူၣ် စးထီၣ်လၢအူနူၣ်န့ၣ် အူနူၣ်လဲၤဆဲးန့ၣ် တုၤဝဲဒၣ်လၢမ့ၢ်အီၤလဲၤလဲၤဆဲးန့ၣ် အဲၣ်ဒိးကၠိတံၢ်ဝဲဒၣ် ထီဘိလီၤ. အဃိန့ၣ် အဲၣ်ဒိးကၠိတံၢ်ဝဲထီဘိန့ၣ် နမၤမၤဝဲတန့ၢ်ယဘၣ် အိၣ်ဒၣ်မၤသံမၤဝီကမျၢၢ် တမၤဆူးမၤဆါမၤ နမၤဖှီၣ်ထံဖိကီၢ်ဖိ မၤဖှီၣ်လီၤယာ်လီၤထံဖိကီၢ်ဖိ ဟံးဆူၣ်ဟံးကၠီဂုာ်ဆူၣ်ဂုာ်ပျိဆူၣ် မၤသံမၤတရီတပါ မၤဝဲဒီယုၢ်လီၤမ့ၢ်နီၤ တၢ်တခါန့ၣ် အဆဲးတပျးနီတထံၣ်ဘၣ်. အဃိန့ၣ် တၢ်လီၢ်ဟီၣ်ကဝီၤဖဲဘၣ်န့ၣ်န့ၣ် ဖဲ 19 သီန့ၣ်ကဲ 18 သီန့ၣ်ကဲထီၣ် 19 သီကဲထီၣ် 16 သီကဲထီၣ် အဃိန့ၣ် ပှၤတရၢပှၤ တမၤကျဲဘၣ်. အဃိန့ၣ် ယအဲၣ်ဒိးတဲဒ်န့ၣ် ဒီးခံမံၤတမံၤဒီး တၢ်ဂ့ၢ်ခံထံၣ်တထံၣ်န့ၣ် အဝဲသ့ၣ် သိမ်းဝဲအာဏာ တနံၣ်ဘျဲၣ်ကိးဝံၤန့ၣ် ဒွဲၣ်အူဝဲဒၣ်ကမျၢၢ်အဟံၣ်အဃီန့ၣ် 18,000, 18,500, 18,086 ဖျၢၣ်နီၤ. အဃိန့ၣ် 18,806 ဖျၢၣ်မ့ၢ်နီၤ. တစှၤဘၣ် ဒီပုၢ်ဝဲၢ်သ့ၣ်န့ၣ်နီၤ. အဃိန့ၣ် ပှၤတရၢတမ့ၢ်ပှၤလၢအဂ့ၤဘၣ်, ပှၤမၤအၢတၢ်နီၢ်ကီၢ်လီၤ. အဃိန့ၣ် သနာ်က့တၢ်ဒုးဒုးကဲထီၣ်ထီရီၤလီၤ. နာ်က့ဖဲအဝဲလဲၤနုာ်လီၤဒွဲၣ်ဝဲဒၣ် ယွၤမိၢ်ယွၤအဆၢကတီၢ်ဒုး တၢ်ဒုးတကဲထီၣ်ဘၣ်. လဲၤတဒွဲၣ်ဝဲသွးလီၤတဝီန့ၣ် တမ့ၢ်လၢပှၤခးအီၤတၢ်နီတမံၤဘၣ်, အဝဲဒွဲၣ်ဝဲသွးလီၤ. ဝံၤဒီးဖဲသဝီခိၣ်ဃၢၤဖဲဘၣ်န့ၣ် နုာ်လီၤဒွဲၣ်ပှၤသဝီအိၣ်တဖျၢၣ်ခံဖျၢၣ်န့ၣ် နာ်က့န့ၣ် ဖဲဝဲကၠီဒုန့ၣ် ဝံၤဒီးလၢ 16 သီမဟါဂီၤ အဝဲဒၣ်ဆီလၢဖဲ 16 သီမဟါဂီၤန့ၣ် အဝဲသ့ၣ် ဝံၤဒီးလၢအဝဲကၠီဒု ကချင် မြစ်ကြီးနား ရေကာတာနီၤ လၢထံတမၢၢ်န့ၣ် ဖဲဘၣ်န့ၣ်ဒီး PDF ဒီး ကချင်အသုးသ့ၣ်တဖၣ်ပာ်ဖှိၣ်ထီၣ်သးနုာ်လီၤခးဝဲဒၣ်ဖဲဘၣ်န့ၣ် ဒုၣ်ဒါန့ၣ်သံ 18 ဂၤဖဲဘၣ်န့ၣ်နီၤ ပာ်ဖျါဝဲ. အဃိန့ၣ် ယသးအိၣ်တဲဒုးသ့ၣ်ညါဘၣ်က့ၤ ယပှၤကလုာ် ထံဖိကီၢ်ဖိဒ်န့ၣ်လီၤမ့ၢ်နီၤ. အခဲပယီၤဒုးပှၤမၤအီၤ ပှၤကၢအီၤဝးဝးလီၤ. မ့ၢ်လၢရခၢၣ်ဒုး နၢ်ဟူဒုးနၢ်ဟူကၢ်န့ၣ်န့ၣ်လီၤ လၢတၢ်ကစီၣ်ပူၤ တၢ်ယတကနၣ်က့ဘၣ်နီၤ. မ့ၢ်ရခၢၣ် အက့ရခၢၣ်ကပၢၤအီၤဒုးကပၢၤအီၤတၢ်ဃီ, မ့ၢ်ဟိးမ့ၢ်ဆူၣ်ဒုး တၢ်ပၢၤအီၤတၢ်ဃီ. အဃိန့ၣ် အခဲအံၤန့ၣ် ကလုာ်ဒူၣ်သ့ၣ်တဖၣ်န့ၣ် မ့ၢ်သ့ပာ်ဖှိၣ်ထီၣ်က့ၤသးခဲလၢာ်န့ၣ် ပယီၤန့ၣ် ပမၤအီၤနၢၤလီၤမ့ၢ်နီၤ. ယအဲၣ်ဒိးတဲဒ်န့ၣ်လီၤ. အဃိန့ၣ် အခဲအံၤ ပှၤတရၢအံၤ ကျဲကတၢၢ်လၢာ်လံ အကျဲကတၢၢ်နာ်က့န့ၣ် အဝဲတဒုးကတၢၢ်ဝဲကျဲဘၣ်. ဒ်သိးပူၤကွံာ်ပူၤကွံာ်ယတဲလီၤ, တဒုးကတၢၢ်ကျဲဘၣ်. ဒီးတၢ်ကျဲကတၢၢ်နာ်က့တၢ် အမုၢ်ကျိၤဝဲၤကွာ်အိၣ်ဒံးဒီဒူၣ်ဒံး လၢ အ့ရှါဒီတဘ့ၣ် တၢ်မၤသကိးတၢ်ဒီး အိၣ်ဒၣ်တၢ်ဟၢၣ်ဟၢၣ်ဒီးအဃိန့ၣ် နပှၤရၢအသးတဆံးသးတၢ်ဂီၤဘၣ်. ခံမံၤတမံၤဒီး အတၢ်ခွဲးတၢ်ယာ်န့ၣ် န့ၢ်ဝဲမးမးလီၤဒီးလၢ အဝဲဒၣ် အဝဲ လၢတြိာ်ဖုပှၢ်အိၣ် ဒီးလၢ အဝဲဒၣ်လူၤသးသမါ ပူၤတ့ၣ်အိၣ်န့ၣ်နီၤ အဝဲဒၣ် Russia အဃိန့ၣ်န့ၢ်ဝဲမးမးလီၤဒီး အဃိန့ၣ်အသးတဆံးဘၣ်. အဃိန့ၣ် ခါဆူညါန့ၣ် အဝဲသ့ၣ်န့ၣ် ကမၤလ့ၤမၤပျီကမျၢၢ်လီၤ. တၢ်တီၤတၢ်ရဲၣ်တၢ်ကျဲၤအိၣ်ဝဲန့ၣ် ကမၤလ့ၤမၤပျီကမျၢၢ်ကဲးကဲးယါ အဝဲန့ၣ်ဒုး နသမၢအလီၢ်တအိၣ်ဘၣ်. အဝဲ ကစးထီၣ်မၤဝဲရုၢ်ရုၢ်လီၤမ့ၢ်နီၤ, ဆူၣ်ထီၣ်ကွ့ၢ်ကွ့ၢ်လီၤ. အဃိန့ၣ် ကစၢ်လီၤဟီတမ့ၢ်ဘၣ်, ဆူၣ်ထီၣ်ဒီး အဃိန့ၣ် ပဝဲဒၣ်ပှၤကညီဖိသ့ၣ်တဖၣ်ဒီးခီတမ့ၢ်ကန့ၣ်ဘၣ်. လဲၤခးပယီၤမ့ၢ်န့ၢ်ဒီး မ့ၢ်သ့န့ၣ် ကက့ၤပာ်ထီၣ်ဖယါစ့ၢ်ဧါသ့ၣ်ညါ, က့ၤပာ်ထီၣ်လၢဖယါစ့ၢ်ခိၣ်ဧါ. ခးပယီၤနၢၤပျၢ်က့ၤဝဲ, ခးပယီၤနၢၤ ဟ့ၣ်လီၤက့ၤပယီၤကျိ, ကွၢ်ကၠီသီဒီးပှၤဖိသၣ်ရၢတဲယၤ, မ့ၢ်ဧါတမ့ၢ်ဧါဒီး ယတသ့ၣ်ညါဘၣ်, ယတထံၣ်လၢယမဲာ်ဘၣ်ဒီး ယဒွးတဘၣ်ယၤဘၣ်. ဖဲလ့က့ၢ်ကီးပှၤခးပယီၤ, ပှၤဖီၣ်သမူန့ၢ်ပယီၤ PDF ဖီၣ်သမူန့ၢ်ပယီၤဖဲဘၣ်န့ၣ် နွံဂၤတခါန့ၣ် အဝဲဒၣ်အပဒိၣ် အပဒိၣ်တဂၤန့ၣ် ပဒိၣ်လၢလဲၤအိၣ်ဖှိၣ် ဒီး ကၠီၤစတံ, ကၠီၤမီၢ်သိး, ကၠီၤ ဝဲကၠီၤဒုဒီးပယီၤသ့ၣ်တဖၣ်န့ၣ် ကိးဝဲပဒိၣ်မတၤတဂၤလဲၣ်, ယသးပ့ၤနီၣ်ဝဲမံၤန့ၣ်နီၤ, ပှၤဆှၢပၠးယၤဂီၤအိၣ်ဒီဒူၣ်မး, ရဲၣ်ကျဲၤဘျီ ဟ့ၣ်လီၤက့ၤပယီၤကျိ ဆှၢက့ၤပယီၤ, ဒီးအဝဲသ့ၣ်န့ၣ် ပှၤတဖှဲးန့ၣ် ယအဲၣ်ဒိးတဲသုရှဲရှဲဖိန့ၣ် မ့ၢ်ဝဲဒၣ်ယၤနဲၣ် အတၢ်ပၢဆှၢရဲၣ်ကျဲၤ, ယၤနဲၣ်အီၤန့ၣ် ပှၤပၢဆှၢရဲၣ်ကျဲၤအီၤန့ၣ် အိၣ်ဝဲဒၣ်ဖုကဒိ, ဒီး အကီၢ်ရ့ၣ်ခိၣ် ရွှေမော်မတၤသ့ၣ်တဖၣ် ပၣ်ဃုာ်ခဲလၢာ်လီၤ. တမ့ၢ်ထဲပှၤတရၢန့ၣ်ဘၣ်. ပှၤလၢမၤအီၣ်ဆၢကိာ်ပူၤဒီးပယီၤရၢ တလိၣ်လၢပယီၤထီၣ်အမံၤလၢၤဘၣ်. ပှၤတကျါန့ၣ် မ့ၢ်တဲဒ်လဲၣ်ဒ်လီၢ်နာ်က့န့ၣ် ပှၤတကျါန့ၣ် ပှၤတကျါန့ၣ်လီၤ. သုဘၣ်သ့ၣ်ညါနီၤ, တမ့ၢ်လၢကမၤတၢ်လၢအပှၤကလုာ်အဂီၢ်လၢၤဘၣ်န့ၣ် သုဘၣ်သ့ၣ်ညါ. အဝဲသ့ၣ်န့ၣ်တၢ် လီၤဘျၢလံမ့ၢ်နီၤ, လီၤဘျၢဒ်သိးသုးမုၢ်ဟဲမတၤသ့ၣ် လၢညါ အဝဲပှၤတၢ်ခွဲးတၢ်ယာ်ဒိၣ်န့ၢ်သုးမုၢ်ဟဲ, သုးမုၢ်ဟဲန့ၣ် က့ၤလီၤန့ၣ် ပယီၤကတီၤန့ၢ်အီၤသ့ၣ်, ကတီၤန့ၢ်အီၤဖဲ မြို့သစ် မြို့သစ် န့ၣ် ဘူးလိာ်သးဒီး ကြာအင်း လီၤမ့ၢ်နီၤ, ကြာအင်းမြို့သစ် လီၤမ့ၢ် အခီပညီန့ၣ်. အဃိန့ၣ် န့ၢ်ဘၣ်တၢ်ခွဲးတၢ်ယာ်လၢအစှၤလီၤ. ဝံၤဒီး မ့ၢ်အိၣ်ခိးအီၣ်ဝဲကျဲ ခိသွဲတစဲးတမှဲး, အဝဲသ့ၣ်တမ့ၢ်ယၤန့ၣ်ဘၣ်. မုၢ်ကျိၤဝဲၤကွာ် ခီပတၢၢ်ခီပနံၣ်ဝဲကၠီဒု ဝံၤဒီး ကျိၣ်စ့တၢ်ဟဲနုာ်ခိသွဲ ဝဲကၠီဒု အဃိန့ၣ် အဝဲန့ၣ် ယတဲဒၣ်ဝဲန့ၣ် အမျး 100 မ့ၢ်တပှဲၤဘၣ်နာ်က့ 95% န့ၣ် အိၣ်နီၤက့ၤဘၣ်န့ၣ်. အဃိန့ၣ် မတၤတဂၤလဲၣ်လၢကဟဲ comment ယၤလၢ တမ့ၢ်ဘၣ် နတဲဒၣ်န့ၣ် တဘၣ်ဘၣ်န့ၣ်. အဃိန့ၣ် သုဟဲ comment ယၤသ့ ယအဲၣ်ဒိးသ့ၣ်ညါက့ၤ, နမ့ၢ် comment ယၤအဂီၢ်ဒီး ယကသံကွၢ်သု တၢ်အိၣ်သး, ဘၣ်မတၤလဲၣ်, ဆၢကတီၢ်ခဲအံၤန့ၣ် တၢ်ကဘၣ်မၤသးဒီးကဘၣ်မၤသးလီၤ. ပှၤတဂုာ်ခံဘၣ်. တၢ်ကဘၣ်လၢာ်ကွံာ်ဒီးကဘၣ်လၢာ်ကွံာ်လီၤ. ပှၤတပျံၤအီၤဘၣ်. အဃိန့ၣ် ယအဲၣ်ဒိးတဲဒ်န့ၣ်လီၤ. အဃိန့ၣ် စးထီၣ်လၢယအဲၣ်ဒိးတဲဒ်အံၤ, စးထီၣ်လၢကီၢ်ခိၣ်စီၤဘၣ်အူကၠံဒါလီၤဝဲဒၣ် တၢ်ပၢၢ်ဆၢအကျဲသနူ တၢ်ဃ့ထံဃ့ကီၢ် လၢ 1947 တၢ်ဃ့ထံဃ့ကီၢ်လၢပျဲၢ်စီၤဖီခိၣ်, ဒီးရဲၣ်ကျဲၤဝဲ လၢအဝဲကဲဝဲဒၣ် ကိတိာ်ခိၣ်ကျၢၢ်ဆၢကတီၢ်န့ၣ် ရဲၣ်ကျဲၤဝဲ မၤဝဲ, ဘၣ်ဆၣ်သနာ်က့န့ၣ် ဦးနု တဲအီၤဒ်လဲၣ်, ခင်ဗျားတို့ပြည်လိုချင်ရင် တိုက်ယူမှရမယ်, ခင်ဗျားတို့ပြည် တစ်လက်မတောင် မပေးဘူး, ဝံၤလီၤ. တၢ်ကတိၤတၢ်န့ၣ်နီၤ. အဃိန့ၣ် တုၤလၢ 1949 ဘျီဒီး ကီၢ်ခိၣ်စီၤဘးအူကၠံန့ၣ် ခီလီၤလၢပကိရိမးဒီး က့ၤထီၣ်သူၣ်ထီၣ်ဆီလီၤဝဲဒၣ် အတၢ်ပၢတၢ်ပြးကီၢ်သူလ့ၤလၢ အမ့ၢ်ကီၢ်သူလ့ၤဒီး အီၣ်အါထီၣ်ဝဲဒၣ်ကညီ ဟ့ၣ်ဝဲကၠီဒုန့ၣ်ဒီး တချုးက့ၤထီၣ်ဘၣ်အခါဒီး ကရၢကရိထီၣ်ဝဲဒၣ်ဂၢၤသး KNDO တုၤလၢက့ၤထီၣ်တုၤက့ၤလၢတီအူလီၤဒီး ဆီလီၤရဲၣ်လီၤက့ၤကီၢ်ရ့ၣ်ကီၢ်ဆၣ် ကီၢ်ရ့ၣ်သ့ၣ်တဖၣ် ဒ်သိးယတဲဖျါထီၣ်လၢအပူၤကွံာ်ပူၤကွံာ်န့ၣ် ကီၢ်ရ့ၣ်ခွံဘ့ၣ် အဃိန့ၣ် စးထီၣ်ဖဲဘၣ်န့ၣ်န့ၣ် ပှၤသိၣ် ပပှၤကညီဖိတဆါမးနီၤ. အဃိန့ၣ် ပှၤသိၣ်ပပှၤကညီဖိတဆါမးဖဲ ဖုစကီၤမီလ့ ပၢဝဲဒၣ် တၢ်လီၢ်တတီၤန့ၣ် ပယီၤမၤသံပှၤ ယဲၢ်ယဲၢ်ရၢရၢစၢစၢ ပဒ့စံးပိာ်မုၣ် အဂၤ 200 ဘျဲၣ်နီၤ တၢ်လီၢ်ဖဲဘၣ်န့ၣ် ဖုန့ၣ်လီၤမၢ်ဒီး လီၤမၢ်ဘၣ်ဖုဒီး တၢ်ကၢၣ်တ့သးတၢ်မး. အဃိန့ၣ် စးထီၣ်မ့ၢ်ဖဲကီၢ်ခိၣ်စီၤဘးအူကၠံဒါလီၤဝဲဒၣ် ထံရူၢ်ကီၢ်သဲးဒီးဂဲၤလီၤဝဲလၢပျဲၢ်စီၤဖီခိၣ် ဝံၤအလီၢ်ခံ သူၣ်ထီၣ်ဆီလီၤကီၢ်သူလ့ၤ, သူၣ်ထီၣ်ဆီလီၤကီၢ်သူလ့ၤဝံၤအလီၢ်ခံ ဒီးကီၢ်သူလ့ၤပၢတၢ်တစိၤတစိၤလၢဖုဘိးမၠးစိၤ, ဖုဘိးမၠးစိၤတလၢဘျီ ထီၣ်က့ၤလၢဖုမူတူစ့ဖိစိၤ, ဖုမူတူစ့ဖိစိၤဘျီဒီး ပၢလီၤလၢဖးလံကျိတဂၤန့ၣ် တချုးလၢ ဖုဘိးမၠးဝဲကၠီဒုန့ၣ် ပၢထီၣ်လၢဖးလံကျိတဂၤမးနီၤ, ပၢထီၣ်လၢဖးလံကျိတဂၤန့ၣ် ပှၤကိးမံၤဒ်လဲၣ်. တဘျီခါဝဲ တဲလီၤဒၣ်ယထံၣ်လၢ video file န့ၣ် လၢထံလၢသီန့ၣ်တဲဝဲ, ယွၤတ့လီၤမူခိၣ်ဒီးဟီၣ်ခိၣ်လီၤ. အဝဲတဲဒၣ်နီၤ, ဝံၤဘျီတဲဝဲဒၣ်, ယွၤတ့လီၤ, ပၢၢ်ထီၣ်လၢဖးလံကျိတဂၤန့ၣ်, ဖးလံကျိတဂၤ ပှၤကိးမံၤလၢ စီၤအါဒၣ်, နၢ်စူၤ, အဃိန့ၣ် အခဲအံၤ လၢဖု အဝဲဖုဘိးမၠးစိၤ ပၢၢ်ထီၣ်လၢဖးလံကျိတဂၤ, ဖးလံကျိတဂၤန့ၣ် ပှၤကိးအမံၤဒ်လဲၣ်, ပှၤကိးအမံၤလၢထူထူလ့လီၤမး, ပှၤကိးအမံၤလၢထူထူလ့ဒီး အနၢ်တအၢနၢ်တခံးဒီး အဝဲအဲၣ်ဒိးကဲသရၣ်ဖးဒိၣ်, ပှၤပျုၢ်ဒ်န့ၣ်တရၢန့ၣ် မၤသ့ဘၣ်. အဃိန့ၣ် အဝဲကဲပှၤပျုၢ်လီၤ ပှၤဒ်န့ၣ်တရၢန့ၣ် အဲၣ်ဒိးကဲသရၣ်နာ်က့ ဒီးပှၤလၢလဲၤနာ်အီၤထူထူလ့တရၢန့ၣ်ဒီး ပှၤပျုၢ်ဒ်သိးထူထူလ့ကီးလီၤ. တမ့ၢ်ပှၤပံပှၤကၠီၣ်နီတဂၤဘၣ်. သးအိၣ်တဲဒ်န့ၣ်မးနီၤ, ပၢၢ်ထီၣ်လၢဖးလံကျိ တအၢနၢ်သးတဂၤဘီ, ထွံၣ်သံလၢဒိၣ်ကတၢၢ်တဒုဧၢ, အဃိန့ၣ် ကမၤဒ်လဲၣ် ဖိသ့ၣ်လံၤသ့ၣ်, အဃိန့ၣ် အဝဲ ဖဲဘၣ်န့ၣ်ဒီးလဲၤန့ၢ်ထီၣ်သကိးလၢ ကၠီၡံလ့ၣ်တဂၤဒီး စီၤဘုဖီတဂၤစ့ၢ်ကီး ဒီးမၤလီၤလီၤ မၢထူထူလ့ဟဲထံၣ်လိာ်သးလၢအမံၤပှၢ်ဒၢးဘီဒီး မၢသုးခိၣ်နၢၤဒါလဲၤထံၣ်လိာ်သးဒီးထူထူလ့, ထူထူလ့ပကဒူတၢ်လဲၤလဲၤ, ပကဖျိးတၢၢ်ဝဲပှၤ လဲၤလဲၤ နသုဖျိးလံဝံၤလၢာ်လံဒီး ပှၤပျုၢ်ဧါ, သုပျုၢ်ဧါ, သုးခိၣ်နၢၤဒါသုဖျိးလံဒီး သုကလိၣ်ဘၣ်လဲၤ ဖြေရှင်း တၢ်ဂ့ၢ်လၢလီၢ်ခၢၣ်သးလၢမတၤ သုလီၢ်ခၢၣ်သးအိၣ်ဖဲလဲၣ်. ထူထူလ့, ယအဲၣ်ဒိးတဲနၤ, ယတဲနၤတဘျီတကျၢၤသး ယအဲၣ်ဒိးတဲနၤခံဘျီ, တုၤလၢယဲၢ်ဘျီ, ကတဲနၤရှဲရှဲလီၤ. တၢ်အိၣ်မူန့ၣ် တလီၤပှၤကညီတၢ်အိၣ်မူဧါ, လီၤတရံးဆၣ်ဆံးဆံးလီၤ. နသုထုးထီၣ်ဝဲဝံၤလံ သုးခိၣ်နၢၤဒါန့ၣ် အဝဲပူၤဖျဲးထီၣ်ဒီး NCA အဘၢကွီၤလၢာ်လံ. အဝဲမၤတၢ်သ့ခဲလၢာ်လီၤ, မၤတၢ်ပၢခဲလၢာ်လီၤ. အပှၤကလုာ်အိၣ်လၢအလီၢ်ခံ, မျး 100 ပှဲၤထူလီၤ. မျး 100 မ့ၢ်တပှဲၤဘၣ်န့ၣ် 90% န့ၣ် ပှဲၤထူလီၤ. 10 န့ၣ် ကအိၣ်ဒၣ်လၢ NCA တရၢလီၤ. သးအိၣ်တဲနၤဒ်န့ၣ်, ယ live ဝဲအံၤန့ၣ် ဆှၢန့ၢ်ယၤလၢ တအၢနၤသး ဖါလံကျိ ထူထူလ့အအိၣ်တဘီ, ပသးအိၣ်တဲသုဒ်န့ၣ်လီၤနီၤ. အဃိန့ၣ် ဖါလံကျိဒီး အဝဲတဲကၠီအၤဒၣ်လၢဖါလံကျိဒီး အဝဲ လၢဖုဘိၣ်မၠးကိၤ အဝဲကဲထီၣ်က့ၤလၢဖါလံကျိဒီး ဖါလံကျိတကးကဲထီၣ်ဖါလံဃိန့ၣ် အဃိန့ၣ် နမၤဘၣ်အီၤယလဲၣ်. တၢ်ကဒဲကိၣ်လၢ နနူၤတအၢနၢ်တခံးန့ၣ် နဘၣ်သ့ၣ်ညါလီၤနသးလၢကစၢ်ယွၤတဟ့ၣ်နၤတၢ်ခွဲးတၢ်ယာ် တၢ်ပျဲလၢၤဘၣ်. နကဘၣ်သ့ၣ်ညါလီၤနသး. သနာ်က့န့ၣ် ကစၢ်ယွၤတဒုးသံနၤဒံးဘၣ်. ကစၢ်ယွၤတဒုးသံနၤဘၣ်. ကစၢ်ယွၤကအဲၣ်ဒိးလၢနကပီၢ်ယၢ်လီၤနသး. နမ့ၢ်တသ့ၣ်ညါလီၤပီၢ်ယၢ်လီၤက့ၤနသးဘၣ်န့ၣ် လၢနပၢ်ကိၤနအိၣ်တီၢ်ဒံးနၤ, လၢနကိၤန့ၣ် I don't know. ယဆိကမိၣ်ဒုး နစၢၤနသွဲၣ်ဒုး ပှၤကတူၢ်လိာ်နတၢ်လၢ တၢ်ပၢၢ်ဆၢပူၤဒုး ဘၣ်ဃးလၢဖါလံကျိတအၢနၤသးအစၢၤအသွဲၣ်ဒုး ဘၣ်ဒီးတညီကးက့ၤဘၣ်နီၤ, ယဆိကမိၣ်န့ၣ် ဖုကစၢၢ်မ့ၢ်ကဲထီၣ်ပၠးကီၢ်ကစၢ်ထံးဒုး နဖါလံကျိန့ၣ် အမုၢ်လီၤနုာ် အကျဲကတၢၢ်ဟုသးလၢပျီ, နဃုဂ့ၤတဘၣ်လၢၤဘၣ်. အဃိန့ၣ်သးတဲန့ၣ်လီၤ. တၢ်အံၤတၢ်ဖးနးညါနီၤ. ပအီၣ်မ့ၤဝါထံဆှံ ပသးတဆးဘၣ်မ့ၢ်, အဝဲန့ၣ်ကစၢ်ယွၤမၤမၤတဘၣ်လၢၤဘၣ်. ကစၢ်ယွၤအမဲာ်ထံလီၤမၤဝဲတသ့လၢၤဘၣ်. ယတဲယၤတဖးအၢညါနီၤ. ဘၣ်ဆၣ်န့ၣ် ယအၢလူၤပှၤတရၢတချုးဒံးဘၣ်. ယတၢ်သးကညီၤပှၤမုၣ်ကမဲဖိဃဲပှၤဖှီၣ်ဖိယာ်ဖိ, ယပှၤကလုာ်န့ၣ်အိၣ်ဒံး. ထီဘိန့ၣ် ယတဲလီၤ ယၤယသ့ၣ်စးတဖီၣ်ဒီးယပှၤကလုာ်ဘၣ်. ယသ့ၣ်စးမ့ၢ်ဖီၣ်ဒီးယပှၤကလုာ် မီၤဆ့ၣ်သူးရၢ ယဘၣ်ကဲယပျဲၢ်, ယတဲဘူၣ်. လၢအကျါန့ၣ် ယကတဲဖျါသုရှဲရှဲလီၤ. ခမရ 44 ခမရ 44 လၢညါ ဟဲထီၣ်မၤနၢၤတၢ်မၤနၢၤပျီမတၤန့ၣ် ဗျူဟာမှူး န့ၣ် ယဖါတံၢ်လီၤ. သးအိၣ်တဲသုဒ်န့ၣ်, အဝဲန့ၣ်ပှၤကညီဝါမဲာ်ဖိဆံးဆံးလီၤ. အဝဲကဲကီၢ်သူလ့ၤဝံၤ, ကဲကီၢ်သူလ့ၤဝံၤ ဟးထီၣ်တၢ်ပၢၢ်ဆၢ, ဟးထီၣ်တၢ်ပၢၢ်ဆၢ, လဲၤထီၣ်မၤသ့ၣ်လၢတီအူန့ၣ်, လဲၤထီၣ်မၤသ့ၣ်လၢတီအူလီၤ, န့ၢ်ဒီးဝဲပယီၤမုၣ်ဖိတဂၤန့ၣ် ဟဲက့ၤတတုၤလၢမိၢ်ပုၢ်အိၣ်ဝဲၢ်အိၣ်နီတခီဘၣ်. ဝဲကူၣ်ဝဲတရံး ကၢ်ဝဲတရံးလီၤ, နုာ်လီၤကဲလၢသုး ပယီၤသုးလီၤ. နုာ်လီၤကဲလၢပယီၤသုးလီၤ, တၢ်လၢပှၤကညီဖိန့ၣ်ဖျဲး အဝဲသ့ၣ်ဒုးတၢ်ဒီး ပကဖ အဆၢကတီၢ်လၢညါန့ၣ် ဖျဲးအဃိန့ၣ်, လီၢ်ခံကတၢၢ်န့ၣ် ကဲထီၣ်လၢပယီၤဗျူဟာမှူး ဒီတဂၤညါ. အဃိန့ၣ် လၢခံက့ၤန့ၣ် ခမရ 44 ဗျူဟာမှူး ဖဲပှၤခးဝဲဒၣ် မတၤဒုကၠိလဲၣ် အဝဲဒၣ်ဖဲ ကးကဝး တၢ်လူၢ်ကျါန့ၣ် အဝဲဖီၣ်တံၢ်ဝဲဒီး ပှၤဖိသၣ်မုၣ်ဟးက့ၤလၢဃုာ်ခံဂၤ, တၢ်ပှၤတရၢန့ၣ် ဟးက့ၤလၢကျိာ်, အဝဲသ့ၣ်ဖီၣ်တံၢ်ဂၤဖဲဘၣ်န့ၣ်, အဝဲသံကွၢ်ဝဲ, ယလဲၤထီၣ်န့ၣ် ပှၤကးဝဲယၤ, တဲဒၣ်သးဝဲဒၣ်အံၤ ပှၤထံဂုၤသီလီၤ တဲဝဲ. သးပုၢ်သးဝဲၢ်န့ၣ်အိၣ်လၢထံဂုၤသီလီၤ. ကိးပၠးဝဲဒၣ်မံၤပှၤဝဲန့ၣ် ဝၤဝဲန့ၣ်ဝၤန့ၣ်, ထဲန့ၣ်လီၤ ယသ့ၣ်ညါလၢ ယတံၤဝဲန့ၣ်မ့ၢ် ခမရ 44 နာ်က့တၢ်တဘျီန့ၣ်ဒုး ပှၤပ့ၤအီၤခိၣ်ခိၣ်ခံခံ အကလၤဘိကဃ့ၢ်က့ၤလီၤနီၤ. တဘူးကလၢာ် ခမရ 44 ခါဝဲဘၣ်န့ၣ်နီၤ. မတၤတဂၤလဲၣ်, ကၠီၤဖါလံၤကျိ, ကၠီၤဖါလံၤကျိဒီး အိၣ်ထူထူလ့န့ၣ်ဒီး ပတဲနၤ, ကၠီၤဖါလံၤကျိ လၢဖုဘိၣ်မၠး, ဖုဘိၣ်မၠးပၢက့ၤတၢ်အစိၤန့ၣ် ပၢထီၣ်လၢကၠီၤဖါလံၤကျိထူထူလ့မးနီၤ. အဃိန့ၣ်ယၤန့ၣ် ယသ့ၣ်စးတဖီၣ်ဘၣ်လၢယပှၤကလုာ်ဖီခိၣ်နီၤ. နာ်က့ယဆွေယမျိုးန့ၣ် သ့ၣ်စးတဖီၣ်, အသ့ၣ်စးဖီၣ်အိၣ်ပှၤဝဲန့ၣ်တဂၤလီၤ. အဂၤယတသ့ၣ်ညါသ့ၣ်စးဖီၣ်ဘၣ်. အဝဲန့ၣ်အကဲဝဲဒၣ် ပှၤလၢအဒီဘူးဒီတံၢ်တယၤ, ကနၣ်က့ၤယတထံၣ်ဘၣ်နီတဘျီဘၣ်, ယနၢ်ဟူလၢပှၤတဲယကယၤလီၤ, တၢ်ပှၤကိး, နာ်က့လၢ ပဖံဒုးပထံၣ်ဘၣ်မးနီၤ, ဖးအူကျူမိၢ် ဖးအူကျူမိၢ်ဒုး ပထံၣ်ဘၣ်လီၤ. ဒ်သိးဖးအူကျူမိၢ်ဒုး ဒ်သိးဖုကဒိမတၤ ဖုဆးမံၣ်မတၤန့ၣ် ပာ်ကဲအီၤတဲာ်, အဃိန့ၣ် ယအဲၣ်ဒိးတဲသုန့ၣ် တၢ်တဲဒၣ်ဒီး တၢ်မိၢ်နံၤဒီးကီးနံၤန့ၣ်န့ၣ်ယဲ, ယကအိၣ်ယနီၣ်ထီၣ်က့ၤဒီး အဝဲ ထူထူလ့တဲဝဲဒၣ်လၢ ယွၤတ့လီၤမူခိၣ်ဒီးဟီၣ်ခိၣ်, ဝံၤလီၢ်ခံတ့လီၤဃုာ်ပာ်ဒီးဖးလံကျိတဂၤစ့ၢ်ကီး, အခဲနာ်က့ တၢ်ပၢၢ်ဆၢန့ၣ်ဘၣ်, ကီၢ်ခိၣ်စီၤဘၣ်အူကၠံသူၣ်ထီၣ်ဆီလီၤ တၢ်ပၢၢ်ဆၢ, ကီၢ်သူလ့ၤတၢ်ပၢၢ်ဆၢန့ၣ် ယပၢၢ်ထီၣ်ဖးလံကျိတဂၤစ့ၢ်ကီး, ဖးလံကျိတဂၤဒီးအမံၤလၢ ထူထူလ့လီၤမးနီၤ, အဃိန့ၣ် ပှၤတဂၤဒ်ပှၤလံကျိနီၢ်ကီၢ်တယၤ, ဖး, မ့ၢ်တဲဒၣ်တပှၤဒုး ယကွၢ်တဲဒၣ်တၢ်မုၢ်ပှၢ်တဂၤ နၢမူဝဲဘူးတုၤဝဲ, ဃူတဂၤတဂၤတဲလဲၤလိာ်ဒီးဝဲကဟးမးဟးလီၤ, ယဒိးလီၤနၢ်ကုအါပီၤ ယကွၢ်တၢ် သးကနၣ်လၢာ်ယိာ်နီၤ, သးကနၣ်လၢာ်နာ်က့သးတဆံးဘၣ်, ပှၤတရၢန့ၣ် ဒ်သိးသးကဆံးအဂီၢ်န့ၣ် ကျဲအိၣ်လီၤ, တၢ်ဂ့ၢ်ကီတအိၣ်ဘၣ်, အဃိန့ၣ် ယသးအိၣ်တဲဒုးသ့ၣ်ညါဘၣ် ယပှၤကလုာ်ထံဖိကီၢ်ဖိ, ပဒုၣ်ပဒါခဲအံၤန့ၣ် တၢ်ဒုးအီၤဝးဝးလီၤ. ပသးဆံးသးဂီၤတအိၣ်ဘၣ်, အလီၢ်တအိၣ်ဘၣ်. ပမ့ၢ်ဃူန့ၣ် ပကမၤန့ၢ်က့ၤပကီၢ်တဘျီဃီ, ဖဲ 2022, 23, 24, 25 ကိးပူၤန့ၣ် ပကန့ၢ်က့ၤပတၢ်သဘျ့လီၤန့ၣ်, အဝဲန့ၣ် ပသမၢအလီၢ်တအိၣ်ဘၣ်, သုနာ်ယၤ နာ်က့ပပှၤကညီန့ၣ် ဃူဂ့ၤတဃူဂ့ၤ, ပှၤလၢအကမၤန့ၢ်က့ၤထံကီၢ်န့ၣ် ပှၤသၢပူန့ၣ် တပူလီၤ. Okay, ပပှၤကညီအိၣ်ဝဲဒၣ် 14 ကကွဲၢ်ဘျဲၣ်နီၤ, ပပှၤကညီအိၣ် 14 ကကွဲၢ်ဘျဲၣ်လၢကီၢ်ပယီၤပူၤ, မ့ၢ်ပှၤနီၣ်ဂံၢ်ဒိၣ်ကတၢၢ်, မ့ၢ်ပၢၢ်ဆၢတၢ်ဖဲတကလီၢ်န့ၣ် တန့ၢ်ထံကီၢ်ယၤ ကဆိကမိၣ် န့ၢ်ထံကီၢ်လီၤ. အဃိန့ၣ် ပကသူၣ်ထီၣ်ဆီလီၤကီၢ်သူလ့ၤ, ပကသူၣ်ထီၣ်ဆီလီၤကီၢ်သူလ့ၤ independent, တၢ်စံၣ်ညီၣ်ပၢလီၤသး, တလိၣ်လၢပှၤကဘၣ်ပာ်ပနီၣ်န့ၢ်ပှၤဘၣ်. ပမ့ၢ်လီၤကီပထံပကီၢ်န့ၣ် ပကစၢ်ပာ်ပနီၣ်သ့လီၤ. တမ့ၢ်ပလဲၤဒုးကလုာ်ဂၤဘၣ်. ယအဲၣ်ဒိးတဲညီတၢ်ရှဲရှဲဖိလီၤ. တမ့ၢ်ပလဲၤဒုးကၠီၣ်တဲၣ်ဘၣ်, တမ့ၢ်ပလဲၤဒုး India ဘၣ်, တမ့ၢ်ပလဲၤဒုး Singapore ဘၣ်, တမ့ၢ်ပလဲၤဒုး Laos ဘၣ်, တမ့ၢ်ပလဲၤဒုး တြိၤဘၣ်. ပဒုးမီၢ်စိရိၤလၢအထီဒါလိာ်သးဒီးပှၤ အနံၣ် 70 ဘျဲၣ်, အနံၣ် 200 ဘျဲၣ်လၢ ကီၢ်ညီပူၤ အနံၣ် 2000 ဘျဲၣ်ဂီၢ်မး. အဃိန့ၣ် ယမ့ၢ်တဲဒၣ်ဒီး ယနီၣ်ထီၣ်ဝဲဒၣ်လၢ ယသရၣ်တဂၤ မၤပျဲလၢထါတဖျၢၣ်လီၤ. ထံတမုာ်လၢတလၢၤပၢ, ကီၢ်တမုာ်လၢပယီၤပၢ, ပမှံၤထိၣ်က့ၤတဘၣ်လၢၤ, ပပှၢ်ထိၣ်က့ၤတဘၣ်လၢၤ, ဖိၣ်ဃဲလၢသီသံၣ်အချၢ ထိၣ်တဲာ်ဘၣ်က့ၤကီၢ်ဆၢ. အဃိန့ၣ် တၢ်ဝဲအံၤန့ၣ် ပှၤသးပှၢ်အတၢ်မၤလုၢ်ထါဒီးအတၢ်တဲစိၤတဲဒိရၢအံၤန့ၣ် မ့ၢ် သုကမၤလၢပှဲၤညီတပှၢ်တၢၢ်လၢ်. သုမ့ၢ်မၤလၢပှဲၤတပှၢ်တၢၢ်ဒုး တမၤတဘၣ်ယဘၣ်. ဖိၣ်ဃဲလၢသီသံၣ်ချၢဃီဒုးတၢ် ယတထံၣ်ယံၤဒီး နာ်က့ပမ့ၢ်ကွၢ်က့ၤလၢပဝဲဒၣ်ပှၤကညီဖိလၢထံချၢကီၢ်ချၢရၢဒုး ဖိၣ်ဃဲဒၣ်ယၤ ပကပီၤ NCA ခံအီၤ ပပီၤတသ့, ပကပီၤလၢကီၤလၤဝါခံအီၤဒီး တမ့ၢ်ပှၤပာ်ပနီၣ်ဝဲလၢအမျး 100 ပှဲၤပှဲၤ နန့ၢ် citizen နာ်က့ ပှၤပာ်ပနီၣ်နၤ 50% လီၤ. အဃိန့ၣ် ကဲပှၤတမှံၤတၢ်လီၤ. တၢ်မၤပှၤပၢတၢ်လၢ democracy ဒီးပှၤတူၢ်လိာ်ခီၣ်ဆၢနၤ, ပှၤဟ့ၣ်နၤတၢ်ခွဲးတၢ်ယာ်, အဃိန့ၣ် တမ့ၢ်နဒ့ပီးလီၢ်ဧါ. နာ်က့ဒီးနမၤမ့ၢ်သ့ဒီးနကဲဒိၣ်, နမၤမ့ၢ်တသ့ဘၣ်ဒီးနတကဲဒိၣ်ဘၣ်. အဃိန့ၣ် မၤမ့ၢ်တသ့ဘၣ်ဒီးဘၣ်အိၣ်လၢတိၤဖီလာ် န့ၣ်, အဃိန့ၣ် ယသးအိၣ်တဲဘၣ်ယသမုသကိး ယဖိယလံၤ စီၤသွဲၣ်သီသ့ၣ်တဖၣ် ပကပာ်ဖှိၣ်ထီၣ်လိာ်သး ပှၤကညီအိၣ်ဝဲဒၣ် 14 ကကွဲၢ်ဘျဲၣ်အံၤန့ၣ် ပမ့ၢ်ပၢၢ်ဆၢတၢ်ဖဲတကလီၢ်န့ၣ် ပတၢ်ပၢၢ်ဆၢအီၤမံၤခဲအံၤ အဃိန့ၣ် လၢအပူၤကွံာ်မဟိဂီၤ မဟိ ယအိးထီၣ်ဝဲဒၣ်ကီၢ်သူလ့ၤ youth လၢပကမၤအါထီၣ်ဝဲဒၣ်ကီၢ်သူလ့ၤ member အဂီၢ်, ဒီးပကဆဲးလီၤသကိးပမံၤ, ဒီးပကပာ်ဖှိၣ်ထီၣ်လီၤသကိးက့ၤပသး, ဒီးပကသူၣ်ထီၣ်ဆီလီၤက့ၤပကီၢ်သူလ့ၤန့ၣ် အခီၣ်ထံးဒုဒီဒူၣ်ကဲး, ခီၣ်ထံးဒုဒီဒူၣ်ကဲး ဒ့ယံာ်ဒ့လီၤစှၤ ဒ့ယံာ်ဒ့လီၤစှၤ, ဘၣ်ဒီးသံလၢယဆိကမိၣ်န့ၣ် တလီၤကီၢ်ထံလီၤကီၢ်ကီၢ်ဘၣ် ပှၤကညီဖိန့ၣ် ယဒွးဘၣ်လံ. အဃိန့ၣ် တဘျီတခီၣ်န့ၣ် ယသးလၢာ်, ယသးလၢာ်တၢ်လၢတၢ်ဂ့ၢ်ဝဲန့ၣ်, တၢ်ပၢၢ်ဆၢန့ၣ် ယသးတလၢာ်နီတခီၣ်ဘၣ်ယၤ, ယသးလၢာ်ပှၤကညီ, ခီဖျိလၢယသးလၢာ်ပှၤကညီအဃိန့ၣ် ယဟဲလၢကီၢ်ချၢ, တဲသုရှဲရှဲလီၤ. အဃိန့ၣ် ယသးအိၣ်တဲဘၣ်သုဒ်န့ၣ်လီၤ. တၢ်တဲဒုးကထီတကဲး အဃိန့ၣ်ဒီး မၤတဘၣ်ဘၣ်. ပဲာ်ထံနီၤဖးသကိးက့ၤ ယတၢ်တဲသ့ၣ်တဖၣ်အံၤ, နခါဆူညါဒုး ဒုၣ်ဒါဒုး မၤဒုၣ်ဒါတနၢၤလၢၤဘၣ်. ကမၤကမျၢၢ်အါထီၣ်ကွ့ၢ်ကွ့ၢ်လီၤ တစှၤလီၤဘၣ်. တုၤဒၣ်လဲာ်လၢ အဒုၣ်ဒါန့ၣ်ဃုဝဲတဘၣ်လၢၤဘၣ်န့ၣ် ဒွးဝဲဒၣ်လၢပှၤကမျၢၢ်ဒီး မ့ၢ်အဒုၣ်ဒါခဲလၢာ်န့ၣ် ကတယူၤလီၤသဝီဝံၤန့ၣ် တကျိသၣ်ယူၤထီၣ်န့ၣ် နကမျၢၢ်ထီၣ်ဒုးနာ်ဝဲ အခဲအံၤန့ၣ် ဒ်သိးယတဲ အဝဲဒၣ် ယွၤမိၢ်ယွၤန့ၣ် လၢမိၢ်ယွၤန့ၣ် အနီၢ်ကီၢ်ပယီၤကိးလၢမိၢ်ယွၤ အနီၢ်ကီၢ်န့ၣ် ပှၤကညီကိးဝဲဒၣ်မီယွၤလီၤမ့ၢ်နီၤ. တၢ်လၢမီယွၤန့ၣ် ပှၤကညီလီၢ်ကျဲလီၤလၢညါ လၢပျၢၤန့ၣ် အအိၣ်တဲသုဒ်န့ၣ် ဖိသ့ၣ်လံၤသ့ၣ် လၢခံန့ၣ် ပယီၤစီၤပၤကိန့ၣ် ပှၤဒုးပှၤဆီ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  လၢတလၢၤစီၤပၤကိန့ၣ် ပှၤဒုးပှၤ တၢန့ၣ်တလၢၤ တလၢၤဒုးပှၤ ဒုးပှၤ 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 ဟံးန့ၢ်ပတၢ်လီၢ်တၢ်ကျဲ ယမ့ၢ်ဘၣ်တဲသုဒီးတၢ်စံၣ်စိၤတဲစိၤန့ၣ် ပကိရိမးန့ၣ် လၢညါအိၣ်ဒီးပခူဝ့ၢ်လၢပီၣ်လဲၣ်နံၤ ပီၣ်လဲၣ်ကၢၢ်ခိၣ်န့ၣ် တလၢၤဒုးန့ၢ်လီၤ တလၢၤရိၣ်ဝံၤ အဝဲဒၣ်အိၣ်တဒါဒီးခဲလၢာ် စးပၠီခဲလၢာ် လံာ်လဲၢ် မၤလီၤမၢ်ခဲလၢာ် အဃိန့ၣ် ဖါလံကျိထူထူလ့မ့ၢ်သ့ၣ်ညါကီးဝဲယၤ တၢ်တရၢန့ၣ် ယဆိကမိၣ်န့ၣ်တသ့ၣ်ညါဘၣ်. ပှၤမၤကျီအီၣ်ကျီ ပှၤမၤညီအီၣ်ညီတၢ်ဒ်န့ၣ်သ့ၣ်တဖၣ်န့ၣ် ယတဆိကမိၣ်လၢကဃုသ့ၣ်ညါဝဲဘၣ်နီၤ. ယအဲၣ်ဒိးတဲဒ်န့ၣ်လီၤ. မ့ၢ်ဃုသ့ၣ်ညါတၢ်ဒ်န့ၣ်ဒုး အဝဲမၤနၢ်စူၤတၢ်အသးတတုၤလီၤ. တကတဲနၢ်စူၤတၢ်အသးတတုၤလီၤ. တၢ်ကစၢ်ယွၤမးတဲတရီတပါဘူးဒီး နမၤကၢ်သိးနၤနၤယၤယၤဒုး ပာ်လၢခွ့ဆံလီၤ. ဒီးပာ်ဝဲလၢခွ့ဆံဒီးဝဲပပာ်လၢ နၤန့ၣ်အပတီၢ်နၤန့ၣ်ခွ့ဆံဒံး ပာ်လၢခီၣ်ညါသးဖီလာ်လီၤ ယတဲလိၤလီၤ. ပျးလီၤ. အဃိန့ၣ် သးအိၣ်တဲသကိးတၢ်ဒီးသုပှဲၤလီၤ. မ်တၢ်ထံတၢ်တီကစၢ်ထူကစၢ်ယွၤ ကဆိၣ်ဂ့ၤဘၣ် ပှၤလၢနုာ်လီၤကနၣ်တၢ်ဖိသ့ၣ်တဖၣ်ခဲလၢာ်ဒီး ပှၤလၢ တကနၣ်တၢ်ဘၣ်သ့ၣ်တဖၣ်မ့ၢ်ဂ့ၤ, ယသးအိၣ်တဲဒုးနၢ်ဟူသုဒ်န့ၣ်လီၤ. ကဖးက့ၤတၢ် comment တဖျၢၣ်အံၤနၤ, ဖှီၣ်ဒီးသုစူၤလီၤလၢကီၤလၤဝါအံၤ, ဖုနာ်ဝဲနၤနီၤ ကီၤလၤဝါဒုး တကျၢၤဒီးတၢ်ထံကစၢ်ကျီၤမးပီကျၢၤလီၤ. ပဘၣ်သးနၢ်ဟူနတဲလီၤတၢ် ဖးယံာ်လံ ဒီးဖု ဒီး ခါဆူညါန့ၣ် ဖုက့ၤလီၤမ့ၢ်တုၤလၢနမး တနွံတဘျီ တနွံတဘျီ လၢမ့ၢ်ဂ့ၤန့ၣ် ဖုကဆှၢန့ၢ်သုတၢ်ကစီၣ်, ဖုကဆှၢတၢ်ကစီၣ်လၢဟီၣ်ခိၣ်ဒီဖျၢၣ်လီၤ. ဖုဝဲဒုး ဖုထိၣ်လီၤမၢ်သးဘၣ်, နဘၣ်တဲ, နဘၣ်တဲမ့ၢ်နၢၤ, ဘၣ်တဲယဘၣ်မၤက့ၤ, ဘၣ်မၤတဲာ်တဲာ်လီၤ ဘၣ်မၤပျဲးပျးလီၤ. အဝဲ ကီၤလၤဝါလဲၤလဲၤဖးတဘၣ်ဘၣ်နၤ ဝံသးစူၤနၤ, လၢမး နၢ်သ့ယၤ ဒီဒူၣ်ဒီထၢအံၤ ဘၣ်စံၣ်ညီၣ် ဖုတဲတၢ်အံၤ ဘၣ်စံၣ်ညီၣ်န့ၣ် မ့ၢ်လံ, ပကစံၣ်ညီၣ်တၢ်အံၤ ပမၤတၢ်တသ့နီတမံၤဘၣ်. တယံာ်လၢၤဘၣ် နဖုတဲနီၤ, ဖုကက့ၤလီၤအိၣ်တီၢ်က့ၤတယံာ်လၢၤဘၣ်, အိၣ်တီၢ်က့ၤတၢ်ဆၢကတီၢ်, July, August, September, October, တၢ်ဆၢကတီၢ်အိၣ်တီၢ်က့ၤတၢ်န့ၣ်လီၤ ဖုတဲ, တၢ်တဲဒုးသ့ၣ်ညါသုကန့ၣ်လီၤ. အဃိန့ၣ် လၢညါယတဲသရၣ်လွဲဖီဘျီ ပှၤစ့ၢ်ကီးယၤတဲယၤ ယကီၢ်ဝဲဟးက့ၤလီၤ မ့ၢ်မူခီလီၤ ယကက့ၤကွၢ်နီၤ, ကကူၣ်ထီၣ်ဖးလီၤတၢ် ပှဲၤဂၤလၢ NCA ကစၢ်ရၢအံၤ ယကကွၢ်ဘျး, လၢယဒၢးထီၣ်ကဘီယူၤန့ၣ် ယကပျၢ်လီၤလၢ direct လီၤ. ယကကွၢ်ဝဲဘျး, ပှၤကညီဖိဒီး မ့ၢ်တသ့ၣ်ညါသးလၢပှၤကညီဖိဒီး လိၣ်ဝဲလဲၣ်နီၤ, သုခးယၤမ့ၢ်ပိၢ်ဒီး ယသံဝဲန့ၣ်, သုခးယၤမ့ၢ်တပိၢ်အီၤဒုး သုသးမ့ၢ်တလၢာ်ဘၣ်ဒုးတဲဒီး ယကမၤသုယဲလီၤ. ဖုကစၢၢ်ဒုးတမ့ၢ်နာ်လီၤသးဘၣ်, ဖုကစၢၢ်တနာ်လီၤသးဘၣ်, နာ်အီၤတၢ်ထံတၢ်တီလီၤ တဲလိၤလိၤလီၤ. လၢညါ ကညးဘီၣ်ခါ ပှၤတဲယၤ အါ ကသံၣ်ပံကသံၣ်ကျၢၤ ကသံၣ်ဝဲန့ၣ်ဂ့ၤ ကသံၣ်ဝဲန့ၣ်ဂ့ၤ, မ့ၢ်ကဆဲးတပျုာ်ကသံၣ်ဒ် တခိၣ်နွံမၢအီၤဆဲးဘၣ် တခိၣ် ဆဲးအါလဲၣ် သၢမၢနွံပီၢ် ဆဲးတပျုာ်ကသံၣ်ဒ် တုၤလၢတၢ်ပ့ၢ်ထီၣ် တုၤလၢထံၣ်လီၤသွံၣ်ဘျီ, အီ ကသံၣ်ပံကသံၣ်ကျၢၤကါအံၤလီၤမၢန့ၣ်, လၢခံန့ၣ် သံၣ်ပံသံၣ်ကျၢၤနာ်အီၤလိာ်လီၤယၤ, နာ်အီၤတခါလီၤ. ပှၤကညီမ့ၢ်တဘၣ်ခါဘၣ်ကစၢ်ယွၤ မ့ၢ်တဒုးသံဘၣ်န့ၣ် လိၣ်လၢနခးကဲ ပဝဲဒၣ်တၢ်ဒုးပူၤ တုၤလၢပတအူကွါကလံၤက့ဘၣ်, ပလီၤ စးလဲးကၢ်သိးရၤပူၤလီၤန့ၣ် တဘျုးဘျီညါ ဖျီၣ်ခံခီၣ်ဖျိတဂၢၢ်ယၢ်ခီ တဘၣ်ညၣ်နီတစဲးဘၣ်. ပှၤတဲလၢပကသံၣ်ပံကသံၣ်ကျၢၤ ကသံၣ်အဆီၣ်လွဲအိၣ်လီၤ. မ့ၢ်ဝဲတၢ်ရိၣ်နီတမံၤဘၣ်. ထၢၣ်ပူၤအိၣ်လံာ်စီဆှံဖိတဘ့ၣ်လီၤ. တဖးယဲလိာ်နီတဘျီဘၣ်န့ၣ်, အဃိန့ၣ် တဲသုလံန့ၣ်, ဝဲနၤတဲတၢ်ဂၤယံာ်ဆဲးလဲၤလီၤဒီး တၢ်ဘျုးလီၤနီၤ, အိၣ်ဆူၣ်အိၣ်ချ့ ယွၤဆိၣ်ဂ့ၤသုကိးဂၤဒဲး, တၢ်ဘျုး.